ဒီးမုၢ်ဆါအီၤဒီး တၢ်ကိၢ်တၢ်ဂီၤ, ယဒုၣ်ဒီးဖိယုၢ် ယလဲၤကမၢအီၣ်ဆၢအီၣ်ဘၣ်ဒီး တထံၣ်တဲတီၤ, ဘၣ်ဖၢမုၢ်ဖီထံဒီး ဘၣ်ညီဝဲလဲၤလဲၤဒီး ဖိဒီးမုၣ်ကနီၤဖိထီၣ်လံဒီး လၢဟံၣ်ပူၤဃီပူၤဒီး ကြၢးလၢကဘၣ်နီၣ် တၢ်ဖီအီၣ်တံၤအီၣ် ဒုၣ်ထံဖီမံၤ, ဘၣ်ဆိကမိၣ်ဝဲယဲၢ်, ဘၣ်ညီပၢ်လဲၤလဲၤ, ယကွၢ်မ့မ့ၢ်မုၢ်ဟါအီၤဒုး, နဲတဲန့ၣ်, နဲတဲန့ၣ်, ဒီးဖိဖျၢၣ်န့ၣ်, No, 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 no. တၢ်ပသ့ၣ်ညါ, ပိာ်ခွါဒုးကျဲမး လဲၤဒီးဖဲလဲၣ်မ့ၢ်ဟးဒီးလံ. Hello, ကၠီနတဲမ့ၢ်နကဟဲအိၣ်ခိးယၤမ့ၢ်ဧါ. အီ ဖဲနလိၣ်န့ၣ်, ယကလဲၤခါခါန့ၣ်လီၤနီၤ. ပှၤနီၤ ယတဲကိးတူၢ်ဖိမုၢ်, ယကအိၣ်ခိးကနၣ်ဘၣ်ခဲကဲထံၣ်, အီ တဲဖိ ပပိာ်ခွါမုၢ်, ယကတဲဘၣ်ပပၢ်ထံၣ်, ဝ့ၢ်ပပၢ်, နတဲအါဖိသၣ်ခွါ, တဲအါဖိသၣ်ခွါ တဲဝဲကဲလီၤဘၣ်တဲ, တဲဝဲကလဲၤထံၣ်လိာ်သး နီၢ်ကီၢ်လၢ်ဘၣ်တဲ, နနၢ်ဟူန့ၣ်, ထံၣ်ဘၣ်နပၢ်ထီၣ်ခီ, တၢ်ပိာ်မုၣ်တဂၤအံၤ, ဟဲ, ပၢ်တဲ, န့ၣ်န့ၣ် နကလဲၤဖဲလဲၣ်န့ၣ်န့ၣ်, အန့ၣ်နကလဲၤဖဲလဲၣ်. အီ, ပၢ်ယကလဲၤဟးလၢယတကိးအိၣ်ဝဲ. အီ, ဖဲန့ၣ်နကလဲၤနတကိးအိၣ်ဝဲ, မ့ၢ်လဲၤလဲၤသ့နီၤ. အါ, ဖိခွါ, အဘၣ်လီၤဘၣ်ဘၣ်. နတဲနနီၢ်အသကိးန့ၣ် အပိာ်မုၣ်အပိာ်ခွါဘၣ်ဒဲး. အပိာ်ခွါအပိာ်မုၣ်ဧါ, ပၢ်ပၢ်ကိးဝဲလၢကၠီဒီး တကဲန့ၣ်ဟီဖိခွါ, တၢ်ဖိနီၤ, နဆိကမိၣ်န့ၣ်နပၢ်တၢ်, နဆိကမိၣ်နပၢ်လီၤတငဲၤဘၣ်လံန့ၣ်, တမ့ၢ်ဖိသၣ်ဂ့ၤလိာ်ကွဲဒိၣ်အသီ ကၢ်ဒီးနပျုၢ်ဘၣ်ဒီးဖိ, လဲၣ်ပၢ်ကတဲနၤ, နညါဘီၣ်, တၢ်နဘၣ်ဘူ အ့ၣ်ဘီၣ်ဒ် လိၣ်ဘၣ်စးပာ်ခိၣ်နီၤ ဆ့ၣ်နီၤဆ့ၣ်နီၤ, ဟးတဂ့ၤဟးတဂ့ၤ, ဘီၣ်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 , ဖိခွါ, ဆ့ၣ်နီၤ နနီၢ်တဂၤအံၤ, အိၣ်ခိးဖဲနဟူဧါနီၤ, ကွၢ်ဟုၣ်မၢဟးနီတစဲးဒံးနဟူဧါ, လီၤမၢ်တဂ့ၤ လီၤမၢ်လဲၤတဲဘၣ်ပၢ်နီၤ. မ့ၢ်ပပၢ်, ပယဲယဘၣ်အိၣ်ခိးကွၢ်ဒီးနံၤလၢ်. ဖိခွါ, နဘၣ်ခိးကွၢ်ဝဲဘၣ်ဒီး နဘၣ်ခိးဒီးနံၤလီၤ. ဘၣ်မနုၤလဲၣ် နနီၢ်ဝၤမ့ၢ်အိၣ်ခဲအံၤ, ပၢ်ယံၤတအိၣ်နီတဘၣ်ဒီး, နဲဒုး နကျၢၤနီတမံၤဘၣ်, နကျၢၤနသ့ဒဲးဂ့ၤလိာ်ကွဲလီၤ, ပှၤကအိၣ်ကွၢ်နၤတအိၣ်ယံၤဘၣ်. မ့ၢ်ယဲဒဲးပပၢ်ဆိကမိၣ်လိဘိ, ယတအီၣ်လုၢ်ဘၣ်လၢယၤ. ဒီးဖုလၢမူပၢ်တဲ ထံဖိကီၢ်ဖိဒ်နအီလုၢ်ဘၣ်ဝဲယၤဘၣ်ဒဲး, တၢ်မ့ၢ်သးပၢ်တဲနၤန့ၣ်, နနီၢ်မ့ၢ်တလီၤမၢ်ဘၣ်ကဲလံ, နလဲၤအီလုၢ်ထံလဲၤအီလုၢ်, ဖဲနကလဲၤဖဲနကမၤ တဘၣ်ဆၢဒီးပၢ်, ဒ်သိးပၢ်တဲနၤန့ၣ်နီၤ, နနီၢ်ဒုးလီၤမၢ်တဂ့ၤနီၤ, ပၢ်ကဟးလၢပှၤဟံၣ်ကၠိနဟူဧါ, အပှၤအိၣ်ဘၣ်တဲတဘံၣ်တဖိယ ပပၢ်တၢ်ဘၣ်တဲ နဘၣ်ဆိယမၤဘၣ်လဲၣ်, နနီၢ်အိၣ်လၢဟံၣ်နီၤ ယကလဲၤဟးတကၠိ မ့ၢ်ကလဲၤဘၣ် ယကလဲၤပိာ်ခံဒံး. တုၤလၢမုၢ်ဂၤ မ့ၢ်အမၤမနုၤဒ်လၢယၤ, အန့ၣ်ယအိၣ်ခိးဖးယံာ်ထံလံ, ယအိၣ်ခိးဒၣ်ယံာ်ယံာ် တၢ်တဂ့ၤဒၣ်လၢယုၢ်ဘၣ်. ယနီၢ်ဒီးယပၢ်ဒုး, အယခိၣ်နူာ်ချုးဝဲလဲၣ်. ယကလဲၤလီၤ. နအိၣ်ခိးတၢ်ဖးယံာ်လံအီၤနီၢ်နီၢ်, အိၣ်ခိးနၤဖးယံာ်လံတၢ်တဂ့ၤဒၣ်လၢၤဘၣ်. ချၢမူတၢ်တဂၤမၤလဲၣ်, ဟ့ၣ်အ့နၤမး, ထူလဲမူတၢ်တဂၤမၤတဂၤလဲၣ်, ဒီးနသုခံဂၤနီၢ်နီၢ်ခံဂၤဒီးယၤ. နီၢ်ခိးဝဲယပုၢ်ဧါ ကံၣ်စ့ယဟီမးနီၤ, တဂၤမ့ၢ်တကးဒံးဘၣ် ခံဂၤညါ, ကတဲယၤလံပၢ်. အဘၣ်လဲၣ် ယအိၣ်လၢယဟီ, ယတဲနၤဟးတဂ့ၤမ့ၢ်ယၤ နလဲၤနက့ၤယ့ၢ်ဖဲလဲၣ်. အံၤပၢ်, နဖိဒါန့ၣ် တဲယၤအီၤသ့သ့ နလဲၤကွၢ်စိဝဲ. ဒီးယဖိဒါဒီးအဘၣ်လီၤ, အလဲၤအီလုၢ်ထံတမ့ၢ်ဧါ. အလဲၤအီလုၢ်ထံဝဲ, အံၤအဟဲအီလုၢ်ထံ ဟဲဟဲကွၢ်. အလဲၤအီလုၢ်ထံ, အလဲၤအီလုၢ်ထံ. ဒီဖိဒါ, ပၢ်ဆိကမိၣ်သးနလဲၤအီလုၢ်ထံတမ့ၢ်ဧါ. ပၢ်နကွၢ်အံၤ, နကွၢ်အံၤ ယထံၣ်နီၤတၢ်ထံကျါ. ဒီးတူၢ်လိာ်မုၣ်, ထံကျါတမ့ၢ်ဘၣ်န့ၣ် ပၢ်သ့ၣ်ညါက့ၤ, လၢယကနၤန့ၣ်ဟီ, နလဲၤအီလုၢ်ထံတမ့ၢ်ဧါ. ယပၢ်နတဲယၤအီၤသ့သ့ နဖိခွါန့ၣ်မး. ဒီးဖိခွါ, ပၢ်ဒီး, နမၢလီၤယၤလီၤတမ့ၢ်ဧါ. ဒီးပၢ်မၢလီၤနၤမနုၤလီၤဖိခွါ. အန့ၣ်န့ၣ်ထံၣ်ယၤန့ၣ်အဖိခွါ. ပၢ်ယကမၤ, တဘၣ်ဃးနၤဘၣ်တမ့ၢ်ဧါ. ဖိနီၤ, ပၢ်တဲဘၣ်ယံာ်အီၤလၢတၢ်တဘၣ်ဃးဒီးပၢ်ဘၣ်န့ၣ်. နတဲဝံၤလီၤနသးပ့ၤနီၣ်န့ၣ်. မ့ၢ်ဒီးပၢ်တဲဘၣ်ယံာ်ဒီးနီၤ. ဟါ, 哎呦我的妈！